ဂီၤလၢဂ့ၤ, နံၤလၢဂ့ၤ, ဟါလၢဂ့ၤ, နၤလၢဂ့ၤ, ယပှၤကလုာ်ကညီဖိလၢအဲၣ်တၢ်မ့ၢ်တၢ်တီ, ခိၣ်နၢ်သရၣ်သမါ လၢဂဲၤဆၢထၢၣ် မၤတၢ်လၢပှၤကလုာ်ဂီၢ်တီတီလိၤလိၤ လၢကန့ၢ်က့ၤထံသဘျ့ကီၢ်သဘျ့သ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါ ကလီၤဘၣ်လၢသုလိၤမ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တကတီၢ်ညါအံၤ ယသးအိၣ်ဟဲဖးဖျါထီၣ်က့ၤဝဲဒၣ်ပှၤလၢအဆီၣ်ထွဲမၤစၢၤ အပှၤကလုာ် ကီၢ်သူလ့ၤသုးမုၢ်ဒိၣ် ဘၣ်ဃးဒီး တၢ်ပီးတၢ်လီ အဝဲလီၢ်လၤတၢ်ပနီၣ် လၢပပာ်ဖျါထီၣ်န့ၣ် လၢ ပဆှၢလီၤဝဲဒၣ်လၢ သုးက့လွံၢ်တကပၤ လၢကီၢ်သူလ့ၤသုးမုၢ်ဒိၣ် လၢသုးက့လွံၢ်တကပၤ ပှၤလၢအဖီၣ်လီၤစုမၤသကိးဒီးယၤသ့ၣ်တဖၣ်န့ၣ် တနီၤယကကိးဖျါအမံၤ ဒီးတနီၤယတကိးဖျါအမံၤဘၣ်. စ့တၢ်လၢာ်ဘူၣ်လၢာ်စ့ခဲလၢာ်န့ၣ် အဝဲလၢာ်ဝဲဒၣ် 81,270 ဘးစ့ယိၤ, ဒီးဆှၢတၢ်အလဲန့ၣ် 150 ဘးစ့ယိၤ, ဒီးစ့ခဲလၢာ်ပာ်ဖှိၣ်န့ၣ် 81,420 ဘးစ့ယိၤ, အန့ၣ်ဘၣ်ဃးဒီး အဝဲလီၢ်လၤတၢ်ပနီၣ်အပှ့ၤခဲလၢာ်န့ၣ်, ဒီးပှၤဆှၢလီၤတၢ်ဖိန့ၣ် အိၣ်ဝဲဒၣ်ဃုဂၤ, ပှၤတၢတဂၤန့ၣ် မ့ၢ်ဝဲဒၣ်ယၤဒီးပှၤလၢမၤသကိးဒီးယၤသ့ၣ်တဖၣ် ပဆှၢလီၤဝဲဒၣ် 500 dollar န့ၢ်ဝဲဒၣ်လၢစ့ယိၤန့ၣ် 17,541 ဘးဒီး 85 စဲၣ်, ဒီးပှၤခံဂၤတဂၤန့ၣ် မ့ၢ်ဝဲဒၣ် ယပုၢ်သရၣ်ဖံထၢၣ် အဝဲပကိးလၢလါသးဖှံ အိၣ်ဝဲဒၣ်လၢ state န့ၣ် အိၣ်ဝဲဒၣ်လၢ New Jersey ဆီၣ်ထွဲမၤစၢၤဝဲဒၣ် 200 dollar န့ၢ်ဝဲဒၣ်လၢစ့ယိၤန့ၣ် 6,940 ဘးအစဲးတအိၣ်ဘၣ်. ဒီးပှၤသၢဂၤတဂၤန့ၣ် မ့ၢ်ဝဲဒၣ် ယတကိးဖျါအမံၤဘၣ်, ဆီၣ်ထွဲမၤစၢၤဝဲဒၣ် 200 dollar န့ၢ်ဝဲဒၣ်လၢစ့ယိၤန့ၣ် 6,841 ဘး ဒီး 60 စဲၣ်စ့ယိၤ, အန့ၣ် အိၣ် state ခီန့ၣ် မ့ၢ်ဝဲဒၣ် အိၣ်ဝဲဒၣ်လၢ Kentucky ဒီးပှၤလွံၢ်ဂၤတဂၤန့ၣ် ဆီၣ်ထွဲမၤစၢၤဝဲဒၣ် 200 dollar န့ၢ်ဝဲဒၣ်လၢစ့ယိၤန့ၣ် 7,758 ဘး ဒီး 4 စဲၣ်, အိၣ်ဝဲဒၣ် state န့ၣ် လၢ New York, အိၣ်ဝဲဒၣ်လၢ New York State ဒီးပှၤယဲၢ်ဂၤတဂၤန့ၣ် အဝဲယတကိးဖျါအမံၤဘၣ်, အိၣ်ဝဲဒၣ်လၢ Tennessee, ဆီၣ်ထွဲမၤစၢၤဝဲဒၣ် 200 dollar ဒီးန့ၢ်ဝဲဒၣ်လၢစ့ယိၤန့ၣ် 7,045 ဘး ဒီး 22 စဲၣ် ဒီးပှၤဃုဂၤတဂၤန့ၣ် အိၣ်ဝဲဒၣ်လၢ Minnesota ဒီးဆီၣ်ထွဲမၤစၢၤဝဲဒၣ် 200 dollar ဒီးန့ၢ်ဝဲဒၣ်လၢစ့ယိၤန့ၣ် 7,161 ဘး ဒီး 46 စဲၣ်. စ့ခဲလၢာ်ပာ်ဖှိၣ်လၢပှၤလၢဖီၣ်လီၤစုမၤသကိးဒီးယၤသ့ၣ်တဖၣ်န့ၣ် ဆှၢလီၤဝဲဒၣ်တၢ်မၤစၢၤန့ၢ်ဝဲဒၣ်လၢစ့ယိၤန့ၣ် 53,294 ဘးဒီး 17 စဲၣ်, ဒီးသူၣ်ထီၣ်က့ၤသုးက့လွံၢ်သးသဟီၣ်အကရူၢ်လၢ ဘၣ်တၢ်တီခိၣ်ရိၣ်မဲလီၤ တံၤတံၤခးဆူၣ်ဖိလၢညူဘါအကရူၢ်န့ၣ် အဝဲမၤစၢၤဝဲဒၣ် 200,000 ဘး, က့ၤပာ်ဖှိၣ်က့ၤဒီး 500,000 န့ၣ် ကဲထီၣ်ဝဲဒၣ် 73,294 ဘးဒီး 17 စဲၣ်. အဝဲန့ၣ်စ့လၢအစၢ်ဒံးသ့ၣ်တဖၣ်ခီန့ၣ်န့ၣ် အဝဲသုးခိၣ်အဲၣ်ခွံမၤပှဲၤဒၣ်က့ၤ စ့ခဲလၢာ်ခဲဆ့န့ၣ် ပဆှၢလီၤအပှ့ၤဝံၤလံန့ၣ်လီၤ. အန့ၣ်မ့ၢ်တၢ်ဒုးသ့ၣ်ညါဘၣ်ဒၣ်က့ၤပှၤလၢမၤသကိးဒီးယၤသ့ၣ်တဖၣ်, ဒီးခဲခဲန့ၣ် ပစးထီၣ်ရဲၣ်ကျဲၤကဒါက့ၤဒီးဘၣ်ဃးဒီးအဝဲန့ၣ် ဘၣ်ဃးဒီးခိၣ်ဖၢသ့ၣ်မ့ၢ်ဂ့ၤ, ဘၣ်ဃးဒီးအဝဲန့ၣ် အဝဲစုဒုၣ်ဒီးတၢ်ပနီၣ်သ့ၣ်တဖၣ်မ့ၢ်ဂ့ၤန့ၣ် အဝဲအစိ 1000 ကဒါက့ၤဒီး အဝဲခိၣ်ဖၢအဘ့ၣ် 1000 ကဒါက့ၤဒီး အန့ၣ်န့ၣ်ပှၤလၢ ပကအိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤ ပှၤလၢ လီၤကီဘၣ်က့ၤထံသဘျ့ကီၢ်သဘျ့ လီၤကီဘၣ်က့ၤ တၢ်လီၢ်တၢ်ကျဲသ့ၣ်တဖၣ် ဒ်သိးဒီးခါဆူညါခီ ပကအိၣ်ဂၢၢ်အိၣ်ကျၢၤဘၣ်က့ၤဒ်သိးပှၤတကလုာ် ဒၣ်ဝဲကန့ၢ်ကသ့အဂီၢ်န့ၣ် ပဝဲလၢပကဲကမျၢၢ်ထံဖိကီၢ်ဖိသ့ၣ်တဖၣ် ပကသ့ပာ်သူၣ်ပာ်သး ဒီး ခဲခဲအံၤန့ၣ် ပ အဝဲန့ၣ် ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ army သုးမုၢ်သံၣ်ဘိသ့ၣ်တဖၣ်န့ၣ် တမ့ၢ်လၢကစှၤလီၤဘၣ်, အါထီၣ်တၢ်ကွ့ၢ်ကွ့ၢ်လီၤ. အဃိဒီး အါထီၣ်တၢ်သုးဒ့တဒ့ဝံၤတဒ့ တဒ့ဝံၤတဒ့လီၤအဃိန့ၣ် ကတမံခ့မံသပ့ၤဘၣ်, ပကကၠီၣ်မဲာ်ကၠီၣ်နါဒီး ပကဆီၣ်ထွဲသကိးအဝဲသ့ၣ်လၢတၢ်သ့အိၣ်တဘီ ဖဲပမၤန့ၢ်ပမၤသ့န့ၣ် မ့ၢ်ဒၣ်တၢ်ဘိးဘၣ်သ့ၣ်ညါဒီးဟ့ၣ်ဂံၢ်ဟ့ၣ်ဘါလၢခံကတၢၢ်န့ၣ်လီၤ. တၢ်ဘျုး ယွၤဆိၣ်ဂ့ၤပှၤကွၢ်လၢကလံၤကျါကိးဂၤဒဲး.